တၢ်ဘျုးဒိၣ်မးန့ၣ်လီၤနီၤ. တၢ်အဆိကတၢၢ်န့ၣ်နီၤ သးခုဒီးစံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မး လၢဒိးန့ၢ်ဘၣ်ယဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ်လီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီး ပပၢ်သးစၢ်တၢ်ဖိသရၣ် အဝဲဟ့ၣ်ခွဲးဟ့ၣ်ယာ်ယၤ, အဝဲဆဲး phone ဒီး ယနၢ်ဟူ အဝဲဆဲး phone ခါန့ၣ်ဘၣ်လၢယမိၢ်ဖီၣ် phone ဒီး အခဲအံၤမၤသးတၢ်ဆၢကတီၢ်တၢ်အိၣ်သးအဖီခိၣ်န့ၣ် phone မ့ၢ်ဟဲန့ၣ်မၤသးပပျံၤတၢ်ပဘၣ်ယိၣ်တၢ် ဒီးဒ်လဲၣ်ဂ့ၤဒ်လဲၣ်ဂ့ၤနီၤ, လီၤဒုးယနၢ်ဟူအကလုၢ် ဒီးယဆိကမိၣ်သးလၢမ့ၢ်အ phone ကမၣ်ဘၣ်နီၤ. ဘၣ်ဆၣ်သနာ်က့န့ၣ်နီၤ အဝဲအံၤမ့ၢ်ဝဲဒၣ်တၢ်ဆိၣ်ဂ့ၤလၢယဂီၢ်လီၤ. ဒိးန့ၢ်ဘၣ်ယဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ်, အဝဲမ့ၢ်ဝဲဒၣ်တၢ်ဆိၣ်ဂ့ၤလၢယဂီၢ်လီၤ. စံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မး, ဒီးဒ်န့ၣ်အသိးစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ပစံးဘျုးဘၣ်စ့ၢ်ကီးပမိၢ်ခရံာ်တၢ်အိၣ်ဖှိၣ် စးထီၣ်လၢပပၢ်သရၣ်ဒိၣ်, ဒီးဒ်န့ၣ်အသိးတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး, စံးဘျုးဘၣ်သုကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးတနွံညါအံၤ ဒီးမုၢ်တနံၤညါအံၤ ဘၣ်တၢ်သ့ၣ်ညါဝဲဒၣ်လၢ ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအသိးန့ၣ် တချုးလၢပဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးတချုးလၢပဒုးသ့ၣ်နီၣ်လိာ်သကိးပသးလၢကစၢ်ယွၤအကလုၢ်ကထါ, ဒီးပဟံးန့ၢ်ဒံးသးအဂံၢ်အဘါဒံးဘၣ်န့ၣ်, ယအဲၣ်ဒိးဃ့တၢ်ဟ့ၣ်ကူၣ်ဘၣ်နီၤ, ယအဲၣ်ဒိးဃ့ဝဲဒၣ်တၢ်မၤစၢၤ လၢဖိသၣ်စၢ်ကမၤသကိးတၢ်ဒီးယၤတဂၤဘၣ်နီၤ. ယအဲၣ်ဒိးသံကွၢ် တၢ်သံကွၢ်ဖိတခါလၢတဟါညါအံၤကမၤသကိးတၢ်ဒီးယၤန့ၣ်လီၤ. ဒီးလံာ်ဖျၢၣ်ဖိလၢ ယကသံကွၢ်ခဲအံၤန့ၣ် ပပၢ်သရၣ်ဒိၣ်အဝဲထီဘိတဘိယူၢ်ဃီန့ၣ် အဝဲတဲဝဲတလီၢ်လီၢ်တလီၢ်လီၢ်ဘၣ်နီၤ, လံာ်မဲာ်ဖျၢၣ်ဖိ, အဃိသတးန့ၣ်နီၤ မ့ၢ်တၢ်လၢအညီလီၤ. ဒီးဒ်န့ၣ်အသိး ယအိၣ်စ့ၢ်ကီးဒီး တၢ်ဟ့ၣ်တဆံးတက့ၢ်ဖိလီၤဘၣ်နီၤ, တမ့ၢ်တၢ်လၢအဒိၣ်ဘၣ်. ဒ်အံၤမ့ၢ်ဝဲဒၣ် ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအသိးန့ၣ်နီၤ, ပသ့ၣ်ညါပဝဲကိးဒံနီၢ်ဂၤဒဲးလီၤ. ဆီဒံၣ်ဖိအိၣ်လၢပမဲာ်ညါ, ဆီဒံၣ်တခါအံၤအီၤန့ၣ် ယဲစိာ်လၢယဟံၣ်လီၤဘၣ်နီၤ, ယချီဂာ်ယဲစိာ်လၢယဟံၣ်လီၤနီၤ. အဝဲအံၤ အိၣ်ဒီးတၢ်ဟ့ၣ်ဆံးဖိလၢဆီဒံၣ်ဖိတခါ, ဒီးအဝဲအံၤန့ၣ် ဆီဖိပံဖိဘၣ်နီၤ, ဆီဖိပံဖိန့ၣ်ကဲထီၣ်ထီၣ်အဂီၢ်န့ၣ်နီၤ အဝဲဘၣ်ဟဲတိဖျိဝဲဒၣ် ဆီဒံၣ် အခိၣ် အကၣ်ဖိသ့ၣ်တဖၣ်ဘၣ်နီၤ, ဒီးအဝဲယကဟ့ၣ်ဝဲဒၣ်, အဃိသတးန့ၣ်ဒီးအိၣ်ဒီးတၢ်ဟ့ၣ်ဖိဘၣ်နီၤ, တဂၤလီၤဘၣ်နီၤ, လၢသးစၢ်ဖိအကျါန့ၣ်နီၤ ယကဟ့ၣ်ဝဲဒၣ်, မ့ၢ်တၢ်မၤသကိးတၢ်ဒီးယၤလီၤဘၣ်နီၤ, တမ့ၢ်လၢယသံကွၢ်ဘၣ်, မ့ၢ်ဒၣ်တၢ်မၤသကိးတၢ်ဒီးယၤလၢတဟါညါအံၤလီၤနီၤ. ဒီးပှၤလၢ တၢ်သံကွၢ်ဖိဝဲန့ၣ်ညီအဃိသတးန့ၣ်နီၤ ပှၤသံကွၢ်, ပှၤစံးဆၢကဘၣ်ကိးဂၤဒဲးလီၤ. အဃိသတးန့ၣ် ပှၤလၢအဆၢထၢၣ်လၢမဲာ်ညါကတၢၢ်ဘၣ်နီၤ, ပှၤလၢအကသံ အကစံးဆၢဝဲဒၣ်လၢမဲာ်ညါကတၢၢ်န့ၣ်နီၤ ပဃ့ကညးလၢကယူၢ်ထီၣ်အစုမ့တမ့ၢ်မ့ၢ် ကဆၢထၢၣ်ဘၣ်နီၤ. လံာ်ဖျၢၣ်ဖိအဝဲအံၤန့ၣ်နီၤ ပဝဲကိးဒံနီၢ်ဂၤဒဲး ပထံၣ် ပသ့ၣ်ညါကိးဂၤဒဲးလီၤဘၣ်နီၤ, ပသ့ၣ်ညါကိးဂၤဒဲးလီၤ. လံာ်ဖျၢၣ်ဖိအဝဲအံၤ ပပၢ်သရၣ်ဒိၣ်လဲၤထီဘိန့ၣ် အဝဲတဲဝဲဒၣ်တလီၢ်လီၢ်လီၤဘၣ်နီၤ. သုထံၣ်ဖျါအပိာ်ခွါဖိတရၢ အဝဲအံၤ လံာ်မဲာ်ဖျၢၣ်ဖိဝဲအံၤန့ၣ်နီၤ အဝဲအဲၣ်ဒိးတဲတၢ်မနုၤလဲၣ်ဘၣ်နီၤ. ထီဘိတဘိယူၢ်ဃီန့ၣ် ပနၢ်ဟူလီၤ. ယဆိကမိၣ်လၢပှၤကသ့ၣ်ညါကိးဂၤဒဲးလီၤ. ကညီလၢပှၤကိးဂၤဒဲးအဂီၢ်လီၤဘၣ်နီၤ. အဃိန့ၣ်နီၤ လၢသးစၢ်အပိာ်မုၣ်ဖိမ့ၢ်ဂ့ၤ အပိာ်ခွါဖိမ့ၢ်ဂ့ၤဘၣ်နီၤ တဂၤ ပဃ့ကညးလၢကဟဲဒီးတဲန့ၢ်ပှၤဘၣ်နီၤ လံာ်ဖျၢၣ်ဖိဝဲအံၤ ပှၤလၢမ့ၢ်တဟဲထီၣ်ဒုး ပကကိးထီၣ်လီၤ. တၢ်ဆၢကတီၢ်န့ၣ်ကယံာ်တစဲးအဃိသတး ပဘၣ်လၢပမ့ၢ်ခီၣ်လီၤပသး မ့ၢ်တၢ်ဘျုးဒိၣ်မးလီၤနီၤ. စံးဘျုးဘၣ် ပပုၢ်ဒ့ခွါဖိ တၢ်ဘျုးဒိၣ်မးလီၤ. အဝဲကမၤသကိးတၢ်လၢယၤလၢ တဟါညါအံၤလီၤဘၣ်နီၤ. လံာ်ဖျၢၣ်ဖိဝဲအံၤန့ၣ် Very important puzzle. မ့ၢ်တၢ်ဘျုးဒိၣ်မးန့ၣ်လီၤနီၤ. စံးဘျုးဘၣ် ဒီးနကတဲဘၣ်ပှၤလၢပယီၤကျိာ်တစဲးဖိဘၣ်နီၤ. မ့ၢ်တၢ်ဘျုးဒိၣ်မးန့ၣ်လီၤနီၤ. အဝဲတၢ်ဟ့ၣ်ဆံးနီၤ တၢ်ဘျုးဒိၣ်မး မ့ၢ် အဝဲအံၤန့ၣ်နီၤ လံာ်ဖျၢၣ်ဖိဝဲအံၤန့ၣ်နီၤ အဲၣ်ဒိးပာ်ဖျါဝဲဒၣ်လၢ ပမ့ၢ်ပှၤလၢအရ့ဒိၣ်ဒိၣ်မးလီၤ. ဘၣ်မနုၤယဘၣ်သူဝဲလံာ်တဖျၢၣ်ညါအံၤလဲၣ်န့ၣ် တနံၤညါအံၤမ့ၢ်ဝဲဒၣ် ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤ ဒီးတချုးလၢအဝဲဂဲၤဆၢထၢၣ်ဒံးဘၣ်န့ၣ်နီၤ အဝဲကဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် မ့ၢ်ကယပျးသုဆီဒံၣ်ဖိဒီးဆီဖိပံဖိ ကဟဲထီၣ်အဂီၢ် အဝဲဘၣ်ဟဲတိဖျိဝဲဒၣ်ဘၣ်နီၤ. အဝဲန့ၣ်န့ၣ်နီၤ ယအဲၣ်ဒိးပာ်ဖျါထီၣ်ဝဲဒၣ် ကစၢ်ယွၤန့ၣ် လၢကစၢ်ယွၤအဂီၢ်န့ၣ် ပဝဲသ့ၣ်တဖၣ် ပမ့ၢ်ပှၤအရ့ဒိၣ်ထဲလဲၣ်လၢယွၤအဂီၢ်န့ၣ်နီၤ အဝဲအံၤလံာ်ဖျၢၣ်ဖိဝဲန့ၣ်န့ၣ် ယအဲၣ်ဒိးတဲဘၣ်နီၤ. ဒီးဒ်န့ၣ်အသိး လၢကစၢ်ယွၤအဂီၢ်န့ၣ် ပမ့ၢ်ပှၤအရ့ဒိၣ်အဃိသတးန့ၣ်နီၤ အဖိခွါအိၣ်ထဲတဂၤန့ၣ် ဟ့ၣ်လီၤပှၤ ဒီးဒ်သိးလၢပကန့ၢ်ဘၣ်တၢ်မူအထူအယိာ်တၢ်အုၣ်က့ၤခီၣ်က့ၤအဂီၢ်န့ၣ် အဝဲဟဲလီၤ ဒီးတူၢ်တၢ် ဒ်သိးကမၤနၢၤဝဲဒၣ်တၢ်သံ, ကဂဲၤဆၢထၢၣ်သမူထီၣ်က့ၤ ကမၤနၢၤဝဲဒၣ်တၢ်သံအဂီၢ်န့ၣ် အဝဲဘၣ်ဟဲတူၢ်တၢ် ဘၣ်ဟဲတိဖျိတၢ်ဒိၣ်မးလီၤ. အဃိသတးဒီး ပမ့ၢ်ပှၤလၢအရ့ဒိၣ်ဒိၣ်မးလၢယွၤအဂီၢ်လီၤ. လီၤလီၤဆီဆီ တဟါညါအံၤဒ်မ့ၢ်ဝဲဒၣ် သးစၢ်အသိးအဃိသတးန့ၣ် ယအဲၣ်ဒိးတဲဝဲဒၣ်သးစၢ်ဖိသ့ၣ်တဖၣ်ဘၣ်နီၤ. ပမ့ၢ်သးစၢ်သ့ၣ်တဖၣ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. တနံၤညါအံၤန့ၣ် ဒ်မ့ၢ်ဝဲဒၣ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအသိးအဃိသတးဒီး တကလၢပလဲၤဒံးလၢတၢ်ဟ့ၣ်ဂံၢ်ဟ့ၣ်ဘါဒံးဘၣ်န့ၣ် ယအဲၣ်ဒိး ပအဲၣ်ဒိးဒုးသ့ၣ်နီၣ်လိာ်သကိးပသးလၢခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤဖိတဆံးတက့ၢ်စ့ၢ်ကီးန့ၣ်လီၤ. ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤ မူးတခါလၢအဘၣ်တၢ်မၤအီၤန့ၣ် အဆိကတၢၢ်ဘၣ်တၢ်မၤအီၤလၢခရံာ်ဖိတၢ်အိၣ်ဖှိၣ်သ့ၣ်တဖၣ်လီၤ. ဒီးဘၣ်တၢ်မၤအီၤစးထီၣ်လၢပှၤတၢ်မၢဖိသ့ၣ်တဖၣ်အစိၤလံၤလံၤ, ဒီးဘၣ်တၢ်ကိးအီၤစ့ၢ်ကီးလၢကစၢ်အမုၢ်နံၤန့ၣ်လီၤ. ဒီးပကထံၣ်ဘၣ်လၢဖဲခးနး 325 နံၣ်န့ၣ် အဝဲသ့ၣ်တဖၣ်အၢၣ်လီၤသကိးဝဲဒၣ်လၢ ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤန့ၣ် ကြၢးတၢ်မၤအီၤလၢမုၢ်ခီၣ်ထံးအနံၤလီၤ. မုၢ်နံၤအံၤ ဘၣ်တၢ်ဒွးအီၤ, ဒီးမုၢ်နံၤလၢမုၢ်တနံၤန့ၣ် အသူးအသးသ့ဝဲဒၣ်ဖဲလါမၤရှးအဆၢဒိၣ်, လါမၤရှးအသီ 22 သီနီၤ, ဒီးလါအ့ဖြ့ၣ် 25 သီအဘၢၣ်စၢၤန့ၣ်လီၤ. နီၢ်နီၢ်တခီန့ၣ် မုၢ်ခီၣ်ထံးအနံၤ ကိးနံၤဒဲးန့ၣ် မ့ၢ်တၢ်သ့ၣ်နီၣ်ထီၣ်က့ၤဝဲဒၣ် ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအနံၤန့ၣ်လီၤ. ဒီးစးထီၣ်လၢတၢ်မၢဖိသ့ၣ်တဖၣ်အစိၤလံၤလံၤဒီး မုၢ်နံၤအဝဲန့ၣ် အဝဲသ့ၣ်တဖၣ်အိၣ်ဒီးတၢ်ဘူၣ်သကိးဘါသကိးတၢ်, ဒီးအိၣ်စ့ၢ်ကီးဒီးတၢ်မၤသ့ၣ်နီၣ်ထီၣ်ဝဲဒၣ်ကစၢ်ခရံာ် ဘူၣ်သ့ၣ်နီၣ်စီဆှံန့ၣ်လီၤ. လၢစးထီၣ်ဖဲခးနး 400 န့ၣ် ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤန့ၣ် ဘၣ်တၢ်မၤအီၤလီၤတံၢ်လီၤဆဲးအါထီၣ် ဒီးတုၤလၢမုၢ်မဆါတနံၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်ပတၢ်ဒုးသ့ၣ်နီၣ်လိာ်သကိးပသးလၢ ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤတဆံးတက့ၢ်န့ၣ်လီၤ. ပမ့ၢ်ကွၢ်ဝဲ ကစၢ်ခရံာ်အနီၢ်ကစၢ်ဒၣ်ဝဲ ဟဲလီၤတူၢ်တၢ်, ဒီးမ့ၢ်ပှၤတဂၤလၢ မၤနၢၤတၢ်, ဂဲၤဆၢထၢၣ်သမူထီၣ်က့ၤဒီးမ့ၢ်ပှၤတဂၤလၢမၤနၢၤတၢ်အသိးန့ၣ် တဟါညါအံၤန့ၣ် ပဝဲလၢမ့ၢ်သူၣ်ဘီၣ်သးစၢ်သ့ၣ်တဖၣ် ဒ်သိးလၢ ပတၢ်မူပူၤန့ၣ် ပကဟံးန့ၢ်သကိးတၢ်ဂံၢ်တၢ်ဘါလၢတၢ်ဂ့ၢ်လၢမ့ၢ်ဝဲဒၣ် သးစၢ်ဒီးတၢ်အိၣ်မူလၢအမၤနၢၤတၢ်, သးစၢ်ဒီးတၢ်အိၣ်မူလၢအမၤနၢၤတၢ်နီၤ. ပမ့ၢ်ကွၢ်ဝဲဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် ပာ်ပနီၣ်ဝဲဒၣ်သးအနံၣ်လါလၢမ့ၢ်ဝဲဒၣ် သးစၢ်သ့ၣ်တဖၣ်န့ၣ် 16 နံၣ်တုၤလၢ 24 နံၣ်နီၤ, အဝဲထံကီၢ်တဘ့ၣ်တဘ့ၣ်အတၢ်ပာ်ပနီၣ်ဝဲဒၣ် အနံၣ်လါသ့ၣ်တဖၣ်တဒ်သိးဘၣ်. 12, 14, အဝဲန့ၣ်ဘၣ်တၢ်ပာ်လၢသးစၢ်လၢအဆံး, သးစၢ်လၢအခၢၣ်သး, သးစၢ်လၢအဒိၣ်, အဝဲအိၣ်ဝဲတပတီၢ်တပတီၢ်စ့ၢ်ကီးန့ၣ်လီၤ. ဒီးသးစၢ်န့ၣ်ဒီး လီၤဂာ်ဒီးဖီဖိသ့ၣ်တဖၣ် လၢကမၤဃံမၤလၤဝဲဒၣ် ဟီၣ်ခိၣ်, ဟီၣ်ခိၣ်ဖျၢၣ်ဘၣ်နီၤ, ဒီးဘၣ်တၢ်ဒိလီၤစ့ၢ်ကီး ဒ်လံာ်ကြီကြၢး လၢအအိၣ်ဒီးအဂံၢ်ဘါလၢကမၤလဲၤထီၣ်လဲၤထီဝဲဒၣ် ဟီၣ်ခိၣ်, ဒီးအဝဲသ့ၣ်တဖၣ်အိၣ်ဒီးတၢ်သူၣ်စူၤသးဂဲၤ, ဒီးကဒုးကဲထီၣ်ဝဲဒၣ် သးစၢ်ကတီၢ်န့ၣ်နီၤ မ့ၢ်တၢ်ခွဲးတၢ်ယာ်အဂ့ၤကတၢၢ်လၢ ကမၤတၢ်တမံၤမံၤဒ်သိး ကကဲထီၣ်ဝဲဒၣ်ပှၤတဂၤဂၤအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ် လံာ် 1 မိၤၡ့အဆၢဒိၣ် 37 ဒီးဆူမဲာ်ညါဖဲန့ၣ် ပကထံၣ်ဘၣ်ဝဲဒၣ် စီၤယိၤသးအတၢ်အိၣ်မူလီၤ. စီၤယိၤသးအတၢ်အိၣ်မူလီၤ. အဝဲစးထီၣ်လၢအဆံးဒီးတုၤလၢအဒိၣ်ထီၣ်တုၤလၢ ဒိၣ်ထီၣ်တစုန့ၣ်နီၤ ပကထံၣ်ဘၣ်ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် တဆီဘၣ်တဆီ ဘၣ်တူၢ်ဘၣ်ဝဲဒၣ်တၢ်ကီတၢ်ခဲသ့ၣ်တဖၣ် ဘၣ်ဆၣ်သနာ်က့န့ၣ် ပသ့ၣ်ညါလၢအဝဲမ့ၢ်ပှၤတဂၤလၢ မၤနၢၤတၢ်လၢအတၢ်မူပူၤဒီးလၢခံကတၢၢ်န့ၣ်နီၤ ပထံၣ်ဘၣ်လၢအဝဲမၤနၢၤတၢ်ဒီးကဲထီၣ်ဘၣ်ဝဲဒၣ် အဲၤကူပတူးအစီၤပၤစ့ၢ်ကီးန့ၣ်လီၤ. အဃိသတးဒီး ပဝဲလၢမ့ၢ်ဝဲဒၣ် လီၤလီၤဆီဆီသူၣ်ဘီၣ်သးစၢ်သ့ၣ်တဖၣ်နီၤ ပကမ့ၢ်သကိးပှၤသ့ၣ်တဖၣ်လၢမၤနၢၤတၢ်လၢပတၢ်အိၣ်မူပူၤန့ၣ်နီၤ ဟးဒီးဆၢကတီၢ်ဒီးနၣ်ရံၣ်ခဲအံၤ ပကဟံးန့ၢ်သကိးတၢ်ဂံၢ်တၢ်ဘါ ဒီးပကဒုးသ့ၣ်နီၣ်လိာ်သကိးပသးလၢတၢ်ဂ့ၢ်ဖိခံဘီန့ၣ်လီၤ. တၢ်ဂ့ၢ်အရ့ဒိၣ်အါမးလၢ သးစၢ်အတၢ်အိၣ်မူပူၤကမ့ၢ်ပှၤလၢမၤနၢၤတၢ်န့ၣ် တၢ်ဂ့ၢ်အရ့ဒိၣ်ဝဲဒၣ်အါမးအသိးန့ၣ်နီၤ ပကဒုးသ့ၣ်နီၣ်လိာ်သကိးပသးလၢတၢ်ဂ့ၢ်ဖိခံဘီန့ၣ်လီၤ. တၢ်ဂ့ၢ်ဖိတၢတဘီန့ၣ်နီၤ ပကမ့ၢ်ပှၤလၢမၤနၢၤတၢ်လၢပတၢ်အိၣ်မူပူၤန့ၣ်နီၤ တၢတဘီန့ၣ် ပာ်လုၢ်ပာ်ပှ့ၤတၢ်ဆၢကတီၢ်လၢယွၤဟ့ၣ်ပှၤနီၤ, ပာ်လုၢ်ပာ်ပှ့ၤတၢ်ဆၢကတီၢ်လၢယွၤဟ့ၣ်ပှၤနီၤ. မုၢ်ကီၢ်ပပုၢ်ဒ့မုၣ်ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲလံာ်စီဆှံအသိးနီၤ, လံာ်အ့းဖ့းစူးအဆၢဒိၣ် 5 အဆၢဖိ 16 တုၤလၢ 17 န့ၣ် တဲဘၣ်ပှၤလၢလၢပှဲၤပှဲၤလီၤနီၤ. ပှ့ၤက့ၤအဆၢကတီၢ်တက့ၢ်နီၤ, အဂ့ၢ်ဒ်အံၤ, မုၢ်နံၤတဖၣ်မ့ၢ်အအၢအသီလီၤနီၤ. တၢ်ကတိၤဖိတဘီ, တၢ်ကတိၤဒိဖိနီၤ, တဲဒၣ်နီၤ, တၢ်ဆၢကတီၢ်ဒီးထံထီၣ်ထံလီၢ်န့ၣ်နီၤ, တခိၣ်ပှၤကညီဘၣ်နီၤ. ပမ့ၢ်တဲလၢပယီၤကျိာ်ဆိုရင် အချိန်နဲ့ဒီရေက လူကိုမစောင့်ပါနီၤ. အဃိသတးဒီး ဒ်န့ၣ်အသိး တၢ်သံဒီးတၢ်မူစ့ၢ်ကီးန့ၣ်နီၤ, တခိၣ်ပှၤဘၣ်နီၤ. မုၢ်မဆါတနံၤညါအံၤနီၤ, ပဝဲလၢအမ့ၢ်ဝဲဒၣ် လီၤလီၤဆီဆီသူၣ်ဘီၣ်သးစၢ်သ့ၣ်တဖၣ် ပဘၣ်တၢ်ဂံၢ်ဂူာ်ပှၤလၢတၢ်ဆၢကတီၢ်လၢအလဲၤထီၣ်လဲၤထီ, တကးဒံးဘၣ်တၢ်ဆၢကတီၢ်လၢအအၢသီ, ဒီးဒ်န့ၣ်အသိးနီၤ, တၢ်ဆၢကတီၢ်လၢအတၤတၢ်ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ် လၢကျဲကိးကပၤဒဲး, ပမ့ၢ်ဘၣ်တဲလၢတၢ်ကူၣ်ဘၣ်ကူၣ်သ့တကပၤမ့ၢ်ဂ့ၤ, လၢတၢ်ဖံးတၢ်မၤမ့ၢ်ဂ့ၤ, လၢကျဲအကလုာ်ကလုာ်, ပမ့ၢ်သးစၢ်သ့ၣ်တဖၣ်လၢ ဘၣ်တၢ်ဂံၢ်ဂူာ်ပှၤလၢတၢ်ဆၢကတီၢ်အသိးအဃိသတးန့ၣ်နီၤ, အလီၢ်ဝဲဒၣ်လၢတၢ်ဆၢကတီၢ်လၢကစၢ်ယွၤဟ့ၣ်ပှၤန့ၣ်နီၤ, ပကဘၣ်ပာ်လုၢ်ပာ်ပှ့ၤအီၤစ့ၢ်ကီးန့ၣ်လီၤ. သးစၢ်လၢအဖျိးစိတဂၤန့ၣ် ပမ့ၢ်သံကွၢ်အီၤ, နဖျိးစိန့ၣ် နကျဲးစၢးလၢကျဲဒ်လဲၣ်နီၤ, လၢအဝဲအဂီၢ် ပာ်လုၢ်ပာ်ပှ့ၤတၢ် တၢ်အရ့ဒိၣ်ကွံာ်ဝဲဒၣ်အါမး လၢအကျါန့ၣ်န့ၣ်နီၤ, တၢ်လၢအလုၢ်ပာ်လုၢ်ပာ်ပှ့ၤဝဲန့ၣ် တၢ်ဆၢကတီၢ်န့ၣ်နီၤ, မ့ၢ်စ့ၢ်ကီးတၢ်ဆၢကတီၢ်လၢအဆှၢအီၤဆူတၢ်မၤနၢၤန့ၣ်လီၤ. ပမ့ၢ်ကွၢ်ပှၤလၢအပာ်လုၢ်ပာ်ပှ့ၤဝဲဒၣ် တၢ်ဆၢကတီၢ်တဂၤန့ၣ် အတၢ်အိၣ်မူန့ၣ်လီၤဆီဝဲဒၣ် တမ့ၢ်အိၣ်ကိးလီၤတဲာ်တ့ၢ်လၢပှၤလီၢ်ခံနီတဘျီဘၣ်ဘၣ်နီၤ. အဝဲန့ၣ်နီၤ ကကဲထီၣ်ဒိကွၢ်လိလၢပှၤဂၤအမဲာ်ညါစ့ၢ်ကီးန့ၣ်လီၤ. အဃိသတးဒီး ပဝဲသူၣ်ဘီၣ်သးစၢ်သ့ၣ်တဖၣ် အါစုအါဘျီန့ၣ်နီၤ တမ့ၢ်ထဲယတဲသုဘၣ်ယၤစ့ၢ်ကီး ပပာ်လုၢ်ပာ်ပှ့ၤဝဲဒၣ်တၢ်ဆၢကတီၢ် မ့ၢ်တၢ်လၢအဆံးစှၤဝဲဒၣ်န့ၣ်လီၤ. အဃိသတးဒီး တဟါညါအံၤ ပဒုးသ့ၣ်နီၣ်လိာ်သကိးပသး ပဝဲသူၣ်ဘီၣ်သးစၢ်လၢမုၢ်မဆါတနံၤအံၤ ပဒိၣ်ထီၣ်ဘၣ်လၢ IT တၢ်ဆၢကတီၢ်လၢအလဲၤထီၣ်လဲၤထီဝဲ ဘၣ်တၢ်ဂံၢ်ဂူာ်ပှၤလၢတၢ်ဆၢကတီၢ်အါမး, တၢ်ဆၢကတီၢ်ဝဲအံၤန့ၣ် ပဟံးန့ၢ်အီၤ IT တၢ်ဆၢကတီၢ်လဲၤထီၣ်လဲၤထီဝဲအံၤန့ၣ် ပဟံးန့ၢ်အီၤလၢ မ့ၢ်သ့န့ၣ် ကကဲဘျုးလၢပဂီၢ်လီၤ. ဘၣ်ဆၣ်သနာ်က့န့ၣ် ပဟံးန့ၢ်အီၤမ့ၢ်တသ့န့ၣ်နီၤ တၢ်ဆၢကတီၢ်ဝဲအံၤ ကကဲထီၣ်ဝဲဒၣ် တၢ်လၢအကမၤလီၤရၢၢ်လီၤစၢၤပတၢ်အိၣ်မူလီၤန့ၣ်နီၤ မ့ၢ်စ့ၢ်ကီးဝဲဒၣ် ပတၢ်ဒုးသ့ၣ်နီၣ်လိာ်သကိးပသးလၢ တဟါဒီးဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. တဘျီန့ၣ် သးစၢ်တဂၤန့ၣ် အဝဲကဘၣ်တၢ် interview အီၤဒီး အဝဲလဲၤဝဲဒၣ်ဒီး လၢကဒိးန့ၢ်တၢ်ဖံးတၢ်မၤအဂီၢ် အဝဲလဲၤဝဲဒၣ်လီၤ. လဲၤဝဲဒၣ်ဘီန့ၣ် ပှၤဟ့ၣ်အီၤတၢ်ဆၢကတီၢ် အမံးနံး 30 နီၤ. ဖဲန့ၣ်ဆၢကတီၢ် အဝဲသ့ၣ်တဖၣ်န့ၣ်နီၤ ဒ်သိးကမၤန့ၢ်တၢ်ဖံးတၢ်မၤအဂီၢ်နီၤ တၢ်ဆၢကတီၢ်အမံးနံး 30 န့ၣ် ဂုာ်ဟံးန့ၢ်ဝဲပာ်လုၢ်ပာ်ပှ့ၤပသ့လီၤနီၤ. ဖဲန့ၣ် အဝဲဟဲက့ၤလၢဟံၣ်ဒီး ဆိကမိၣ်လီၤက့ၤအသး တၢ်ဆၢကတီၢ်မံးနံး 30 လၢယကမၤန့ၢ်တၢ်ဖံးတၢ်မၤန့ၣ် ယပာ်လုၢ်ပာ်ပှ့ၤပသ့အီၤထဲအံၤန့ၣ်နီၤ တၢ်ဆၢကတီၢ်လၢယွၤဟ့ၣ်ယၤတနံၤ 24 နၣ်ရံၣ်န့ၣ်နီၤ ယမ့ၢ်ပာ်ဂံၢ်ပာ်ဘ့ၣ် ယမ့ၢ်ပာ်လုၢ်ပာ်ပှ့ၤအီၤန့ၣ် ကကဲဘျုးထဲလဲၣ်နီၤ. အဃိသတးဒီး နၤယၤပဝဲကိးဒံနီၢ်ဂၤဒဲး လီၤလီၤဆီဆီ သူၣ်ဘီၣ်သးစၢ်ဖိသ့ၣ်တဖၣ်နီၤ ကစၢ်ယွၤဟ့ၣ်ပှၤတနံၤန့ၣ် 24 နၣ်ရံၣ်န့ၣ်နီၤ မ့ၢ်ပပာ်လုၢ်ပာ်ပှ့ၤအီၤထဲလဲၣ်နီၤ မ်ပကဆိကမိၣ်လီၤက့ၤသကိးပသးန့ၣ်တက့ၢ်နီၤ. ဒီးတၢ်ဂ့ၢ်ဖိခံဘီလၢအမ့ၢ်ဝဲဒၣ် အကတၢၢ်တဘီ တၢ်ဆၢကတီၢ်လၢယွၤဟ့ၣ်ပှၤန့ၣ်နီၤ ဟ့ၣ်က့ၤအီၤအဂ့ၤကတၢၢ်တက့ၢ်နီၤ. တၢ်ဆၢကတီၢ်လၢယွၤဟ့ၣ်ပှၤန့ၣ် ဟ့ၣ်က့ၤအီၤအဂ့ၤကတၢၢ်တက့ၢ်နီၤ. ယအဲၣ်ဒိးတဲယပုၢ်တဂၤလီၤ. လဲၤမၤတၢ်လၢ လိုင်သာယာ ပပၢ်သရၣ်ဒိၣ်ဒုးသ့ၣ်ညါဝဲကစီဒီလီၤ. အဝဲတုၤမ့ၢ်အထံၣ်ဒီး ပပၢ်သရၣ်ဒိၣ်လီၤန့ၣ် ယကွၢ်အတၢ်အိၣ်မူန့ၣ် မၤသးဆီတလဲအသးတစဲး. အိၣ်န့ၣ် ဟါခီလီၤန့ၣ် ပမ့ၢ်ဘါယွၤန့ၣ် ပမၢအရူၢ်လံာ်စီဆှံန့ၣ် တရူၢ်ဝဲဘၣ်. ဘၣ်ဆၣ်တုၤမ့ၢ်ပပၢ်သရၣ်ဒိၣ် မၢအီၤဆၢကတီၢ်န့ၣ် အလံာ်စီဆှံဖိန့ၣ်ဟဲထီၣ်, ဒီးဖဲပပၢ်သရၣ်ဒိၣ်သံကွၢ်အီၤန့ၣ် လံာ်စီဆှံဖိတဖၣ်န့ၣ်ဟဲထီၣ်ဝဲဒၣ်. ဒီးယပလၢၢ်ဘၣ်က့ၤ ဖဲအဝဲန့ၣ်ပနၢ်ဟူလၢအနၢ်ဖိတီၢ်အခါန့ၣ်နီၤ, ယတဲအီၤ, ကစၢ်ယွၤဟ့ၣ်နၤတၢ်ဆၢကတီၢ်တၢ်ခွဲးတၢ်ယာ်နီၤ, ဟ့ၣ်ဆၢက့ၤအီၤတနံၤန့ၣ်နီၤ, 3 မံးနံးဖိမၢ်နီၤ, ဟ့ၣ်ယၤ, ယကဘါထုကဖၣ်, နဘါထုကဖၣ်မ့ၢ်တဘၣ်န့ၣ် ဟ့ၣ်အီၤယၤမၢ်နီၤ. ဖဲန့ၣ်န့ၣ် အဝဲတဲဒၣ်, သးဘါမၢ်ဒီး သးဟ့ၣ်ယၤတချုးဘၣ်နီၤ. ဖဲန့ၣ်န့ၣ် ယသးန့ၣ်မၤသးဘၣ်ဒိတစဲးဖိ, 3 မံးနံးဖိဘၣ်မူသးနဟ့ၣ်ယၤတသ့လဲၣ်နီၤ. အဃိသတးဒီးယအဲၣ်ဒိးတဲ, ဆၢကတီၢ်တဖၣ်န့ၣ် အိၣ်ဝဲဒၣ်လၢယွၤစုပူၤလီၤ. တၢ်ဆၢကတီၢ်န့ၣ်မ့ၢ်ဝဲဒၣ်ကစၢ်ယွၤဟ့ၣ်ပှၤလီၤ. ယွၤသးအိၣ်ဝဲဒၣ်လၢ တၢ်ဆၢကတီၢ်လၢအအိၣ်ဒီးပှၤန့ၣ်နီၤ ပကဘၣ်သူအီၤလၢတၢ်ကဲဘျုးအဂီၢ်လီၤ. အဃိသတးဒီး တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤန့ၣ်နီၤ ပကဘၣ်သူအီၤလၢကျဲအဘၣ်လီၤ. ပနီၢ်ခိပနီၢ်သးကလၢကပှဲၤကလၢထီၣ်ပှဲၤထီၣ်အဂီၢ်န့ၣ်နီၤ ပကဘၣ်ဆိကမိၣ် ပကဘၣ်ရဲၣ်လီၤကျဲၤလီၤ ပတၢ်ဆၢကတီၢ်လၢကစၢ်ယွၤဟ့ၣ်ပှၤန့ၣ်လီၤ. လံာ် 1 ကရံၣ်သူး အဆၢဒိၣ် 6 အဆၢဖိ 19 တုၤလၢ 20 န့ၣ်တဲဒၣ်, သုနီၢ်ခိမ့ၢ်တၢ်လုၢ်ဟံၣ်ဘၣ်ဃးဒီးသးစီဆှံအိၣ်လၢသုပူၤ လၢသုန့ၢ်ဘၣ်လၢယွၤဒီး သုတမ့ၢ်ဘၣ်သုတၢ်ဘၣ်န့ၣ်နီၤ မ့ၢ်သုတသ့ၣ်ညါဘၣ်. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. ဒီးဒ်န့ၣ်အသိး လံာ် 1 ကရံၣ်သူး အဆၢဒိၣ် 10 အဆၢဖိ 31 န့ၣ်တဲဘၣ်ပှၤ မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤလၤကပီၤအဂီၢ်တက့ၢ်. ဆၢကတီၢ်န့ၣ် ကစၢ်ယွၤဟ့ၣ်ပှၤလီၤ. ဖဲပအိၣ်မူကတီၢ်န့ၣ်နီၤ ပကဘၣ်သူအီၤလၢယွၤအလၤကပီၤအဂီၢ်လီၤ. ပနီၢ်ခိပနီၢ်သးကလၢထီၣ်ပှဲၤထီၣ်အဂီၢ်န့ၣ်နီၤ ကကဲထီၣ်တၢ်လၤကပီၤလၢယွၤအဂီၢ်န့ၣ်နီၤ ဆၢကတီၢ်လၢယွၤဟ့ၣ်ပှၤန့ၣ်နီၤ အလီၢ်ဝဲဒၣ်လၢပကဘၣ်သူအီၤလၢအလီၢ်ဒၣ်ဝဲ ဒ်သိးသုတအိၣ်လီၤတဲာ်အဂီၢ်တဂ့ၤ ပကဘၣ်ပာ်သူၣ်ပာ်သးအီၤန့ၣ်လီၤ. ပကဘၣ်အိၣ်စ့ၢ်ကီးဒီးပဖီတၢၣ် ပတၢ်ပညိၣ်ကွၢ်စိသ့ၣ်တဖၣ် ဒီးပကဘၣ်ရဲၣ်လီၤကျဲၤလီၤပတၢ်ဆၢကတီၢ်ဖိလၢယွၤဟ့ၣ်ပှၤနီၤ ဒ်သိးပတၢ်အိၣ်မူန့ၣ် ကလၢထီၣ်ပှဲၤထီၣ်အဂီၢ်န့ၣ်နီၤ ဒ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်အသိးန့ၣ်နီၤ ပကဘၣ်ဟ့ၣ်ဆၢအီၤအဂ့ၤကတၢၢ်န့ၣ်လီၤ. အဃိသတးဒီးတၢ်ကတိၤလၢခံတစဲးန့ၣ်နီၤ ယအဲၣ်ဒိးတဲဒၣ် ပဝဲသ့ၣ်တဖၣ်လီၤ ပကမ့ၢ်သကိးသးစၢ်လၢအမၤနၢၤတၢ်လၢပတၢ်အိၣ်မူပူၤအဂီၢ်န့ၣ်နီၤ တၢ်အကါဒိၣ်တၢ်အရ့ဒိၣ်ဝဲဒၣ်အါမးအသိးန့ၣ်နီၤ တၢတခါလၢပဒုးသ့ၣ်နီၣ်လိာ်သကိးပသးန့ၣ်နီၤ ပကဘၣ်မ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤတၢ်ဆၢကတီၢ်လၢယွၤဟ့ၣ်ပှၤ, ဒီးဒ်န့ၣ်အသိးခံခါတခါ တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤန့ၣ်နီၤ ပကဘၣ်ဟ့ၣ်ဆၢက့ၤအီၤအဂ့ၤကတၢၢ်န့ၣ်လီၤ. အဃိသတးဒီး စိၤဆၢကတီၢ်ခဲအံၤမ့ၢ်ဆၢကတီၢ်တခါလၢအတၤတၢ်ဒီးပှၤဒိၣ်မး, လီၤလီၤဆီဆီအတၤတၢ်ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ်ဒိၣ်မးန့ၣ်လီၤ. အဃိသတးဒီး တၢ်ဆၢကတီၢ်ဖိလၢယွၤဟ့ၣ်ပှၤန့ၣ်နီၤ ပကဟ့ၣ်ဆၢက့ၤအီၤဒ်လဲၣ်နီၤ. ဒ်န့ၣ်အသိးတၢ်ဆၢကတီၢ်လၢဟဲတုၤအိၣ်ပှၤခဲအံၤန့ၣ်နီၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ်နီၤ ပကမၤဒ်လဲၣ်. အဝဲမ့ၢ်တၢ်သံကွၢ်ဖးဒိၣ်လၢပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး လၢတၢ်ဆၢကတီၢ်ဖိလၢကစၢ်ယွၤဟ့ၣ်ပှၤအံၤန့ၣ်နီၤ ပကမ့ၢ်သကိးသးစၢ်သ့ၣ်တဖၣ်လၢမၤနၢၤတၢ်လၢပတၢ်အိၣ်မူပူၤ, ဒ်လံာ်အ့းဖ့းစူးအဆၢဒိၣ် 6 အဆၢဖိ 10, လံာ်အ့းဖ့းစူးအဆၢဒိၣ် 5 အဆၢဖိ 16, 17 တဲဘၣ်ပှၤ, ပှ့ၤက့ၤအဆၢကတီၢ်တက့ၢ်နီၤ. မုၢ်နံၤမုၢ်သီသ့ၣ်တဖၣ်န့ၣ် မ့ၢ်အအၢသီလီၤ. အဃိသတးဒီး ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကပာ်လုၢ်ပာ်ပှ့ၤသကိး တၢ်ဆၢကတီၢ်လၢယွၤဟ့ၣ်ပှၤ, ဒီးပကမ့ၢ်သကိးပှၤသ့ၣ်တဖၣ်လၢမၤနၢၤတၢ်လၢပတၢ်အိၣ်မူပူၤ လီၤလီၤလီၤဆီဆီ န့ဆၢၣ်အတၢ်တၤသ့ၣ်တဖၣ်နီၤ. အဃိသတးန့ၣ်နီၤ ပကသူတၢ်ဆၢကတီၢ်လၢကျဲအလိၤအဘၣ်တက့ၢ်နီၤ. ပမ့ၢ်အိၣ်ဒီးတၢ်ကၢၣ်တၢ်ကျူ ပတၢ်ပာ်ဒိၣ်ယွၤမ့ၢ်စှၤ, ပတၢ်ဒိကနၣ်ယွၤကလုၢ်မ့ၢ်စှၤ, ပတၢ်ဒိကနၣ်မိၢ်ပၢ်ခိၣ်နၢ်မ့ၢ်စှၤ, ပတၢ်ထုကဖၣ်ဖးယွၤကလုၢ်ကထါမ့ၢ်စှၤန့ၣ်နီၤ တၢ်ဆၢကတီၢ်လၢခါဆူညါမ့ၢ်တၢ်ဆၢကတီၢ်လၢ လီၤပျံၤလီၤဖုးလီၤဘၣ်ယိၣ်ဒိၣ်မးန့ၣ်လီၤ. အဃိသတးဒီး အဲၣ်ဒိးဟ့ၣ်ဝဲဒၣ် ကျဲနွံဘိ, ပကဟ့ၣ်ဂံၢ်ဘါလိာ်သးလၢကျဲနွံဘိ, အဲၣ်ဒိးမၤကတၢၢ်က့ၤကျဲနွံဘိလၢ ပတၢ်အိၣ်မူပူၤလၢပကမၤနၢၤတၢ်အဂီၢ်န့ၣ်လီၤ. ကျဲနွံဘိ, ကျဲတၢတဘိန့ၣ်နီၤ ပာ်ဒိၣ်ယွၤ, ပာ်ဒိၣ်ကစၢ်ယွၤတက့ၢ်နီၤ. ခံဘိတဘိန့ၣ် အိၣ်မူတီတီလိၤလိၤတက့ၢ်နီၤ. ဒီးသၢဘိတဘိန့ၣ်နီၤ တၢ်လၢနကမၤန့ၣ် မၤအီၤအဂ့ၤကတၢၢ်တက့ၢ်နီၤ. ဒီးလွံၢ်ဘိတဘိန့ၣ် အိၣ်ဒီးတၢ်မုၢ်လၢ်ကွၢ်စိလၢအဂ့ၤတက့ၢ်. ဒီးဒ်န့ၣ်အသိးယဲၢ်ဘိတဘိန့ၣ်နီၤ မၤလိန့ၢ်တၢ်လၢနတၢ်လဲၤခီဖျိအပူၤတက့ၢ်နီၤ. ဃုဘိတဘိန့ၣ် အိၣ်ဒီးသးသဟီၣ်လၢအဂ့ၤတက့ၢ်နီၤ. ဒီးကျဲနွံဘိတဘိန့ၣ် ပာ်လုၢ်ပာ်ပှ့ၤတၢ်ဆၢကတီၢ်တက့ၢ်နီၤ. အဃိသတးဒီး လံာ် 1 ပ့းတရူးအဆၢဒိၣ် 5 အဆၢဖိ 8 တဲဒၣ်, ကီၢ်သုသးတက့ၢ် ဆိးသီတက့ၢ်နီၤ. အဂ့ၢ်ဒ်အံၤ, ဒ်ခ့ယုၢ်ကညီရူၢ်ရူၢ်အသိးန့ၣ်နီၤ သုဒုၣ်သုဒါမုၣ်ကီၤလံၢ် ဟးဝ့ၤဝီၤဃုပှၤလၢကယူၢ်လီၤဝဲလီၤနီၤ. အိၣ်ဂၢၢ်ဆိးကျၢၤလၢတၢ်နာ်အပူၤဒီးတြီအီၤတက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.